ဆၢကတီၢ်ဒီနၣ်ရံၣ်ခဲအံၤ ကမ့ၢ်ဝဲဒၣ် ပကနၢ်ဟူဘၣ်ဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ပှၤလၢကဟ့ၣ်ခီဟ့ၣ်နီၤပှၤ ပမိၢ်သရၣ်မုၣ်နီၢ်ကစၢ်ဒၣ်ဝဲ ဃုထၢထီၣ်ဝဲဒၣ် လံာ်စီဆှံသၢတီၤန့ၣ်လီၤ. တၢတတီၤန့ၣ် ဖျါဖဲလံာ် 1 သ့းစၤလနံ အဆၢဒိၣ် 5 အဆၢဖိ 18, လံာ် 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢ ယ့ၣ်ၡူးခရံာ်အပူၤလၢသုဂီၢ်လီၤ. ဒီးခံတီၤတတီၤန့ၣ် ဖျါဖဲလံာ် 2 ကရံၣ်သူး အဆၢဒိၣ် 5 အဆၢဖိ 7, လံာ် 2 ကရံၣ်သူး အဆၢဒိၣ် 5 အဆၢဖိ 7, အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်, တမ့ၢ်ဘၣ်လၢထံၣ်ဘၣ်တၢ်ဘၣ်. ဒီးသၢတီၤတတီၤန့ၣ် လံာ်ယိၤဟၣ်အဆၢဒိၣ် 16 အဆၢဖိ 33, လံာ်ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်တဲဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ပက့ၤလီၤက့ၤတၢ်ဆၢကတီၢ်လၢ ပမိၢ်သရၣ်မုၣ်နီၢ်စၢ်စ့လွဲၣ်အစုပူၤလၢလၢပှဲၤပှဲၤ, အဝဲမ့ၢ်မိၢ်သရၣ်မုၣ်တဂၤလၢ သိၣ်လိတၢ်လၢကညီကျိာ်တၢ်မၤလိအတီၤစ့ၢ်ကီးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအမိၢ်စုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤ ကိးဂၤဒဲး န့ၣ် ယအဲၣ်ဒိးစံးဘျုးကစၢ်ယွၤ လၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢတနံၤညါအံၤ, ဒီးမူဒီးမၤလၤကပီၤဘၣ်ကစၢ်ယွၤ လၢမုၢ်တူၢ်တၢ်ဆၢကတီၢ်ခဲအံၤအဃိန့ၣ်လီၤ. စံးဘျုးဘၣ်စ့ၢ်ကီး ပှၤမၤမူဘၣ်ဒါသ့ၣ်တဖၣ် လၢဟ့ၣ်ယၤတၢ်ခွဲးတၢ်ယာ်ဒီး ပမၤသကိးဘၣ်တၢ် ဒီးပမၤလၤကပီၤဘၣ်ကစၢ်ယွၤအဃိန့ၣ်လီၤ. တနွံညါအံၤန့ၣ် မ့ၢ်နံၣ်အကတၢၢ်တလါ, ဒီးအနံၣ်အကတၢၢ်တနံၣ်, ဒီးလါအကတၢၢ်တလါ, ဒီးနွံအကတၢၢ်တနွံန့ၣ်လီၤ. မ့ၢ်ဝဲဒၣ်နံၣ်အကတၢၢ် လါအကတၢၢ်န့ၣ်လီၤ. တယံာ်ဘၣ်ဒီးပကခီဃီၤဆူ နံၣ်အသီလါအသီန့ၣ်လီၤ. 2025 အဒီနံၣ်ညါန့ၣ် ပဝဲတဂၤဘၣ်တဂၤ ပတၢ်လဲၤခီဖျိသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တမ့ၢ်ကဒ်သိးလိာ်သးဘၣ်. ဘၣ်သ့ၣ်သ့ၣ်တဘျီတခီၣ်န့ၣ် ကမုာ်ဝဲ, တဘျီတခီၣ်န့ၣ် ကအိၣ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ပျံၤတၢ်ဖုးသ့ၣ်တဖၣ်, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ကအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်ဒီး ကစၢ်ယွၤဆှၢခီဖျိပှၤ, ဒီးပတတုၤဆူတၢ်ဟးဂူာ်ဟးဂီၤဘၣ်, ပအိၣ်မူဘၣ်တုၤမုၢ်မဆါတနံၤညါအံၤ, ဒီးပဒိးန့ၢ်ဘၣ်ကဒီး နံၣ်အကတၢၢ်လါအကတၢၢ် မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်န့ၣ်လီၤ. ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်, ဒီးတလီၤတူာ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်လၢပလိၣ်ထီဘိန့ၣ်လီၤ. တနံၤညါအံၤအဂီၢ်န့ၣ် ယဃုထၢတ့ၢ်ဃာ် တၢ်အခိၣ်တီဖိ, တၢ်ကစီၣ်အခိၣ်တီဖိန့ၣ် မ့ၢ်ဝဲဒၣ် စံးဘျုးယွၤ ဒီးလဲၤတၢ်လၢတၢ်နာ်တၢ်မုၢ်လၢ်န့ၣ်လီၤ. ယနီၤဖးတ့ၢ်ဃာ်ယဲ တၢ်ဂ့ၢ် အခီၣ်ထံးတတီၤန့ၣ် တၢ်ဂ့ၢ်ဖိခံဘီ အခီၣ်ထံးတတီၤန့ၣ် မ့ၢ်ဝဲဒၣ် စံးဘျုးယွၤန့ၣ်လီၤ. ထါစံးထီၣ်ပတြၢၤ 90:12 န့ၣ် ပထံၣ်ဘၣ် စီၤမိၤၡ့ဃ့ဘါထုကဖၣ်တၢ်သပှၢ်ကတၢၢ်, ဒ်သိးနဲၣ်လိပှၤဒ်သိး ပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. စီၤမိၤၡ့ဂံၢ်ထီၣ်အမုၢ်နံၤတဖၣ် ဒီးသန့ၤအသးလၢကစၢ်ယွၤ, ဒ်သိးသဆှၢဘၣ်ပှၤဂီၢ်မုၢ်ဆူကီၢ်တၢ်စံးပာ်န့ၣ်လီၤ. ဘၣ်ဃးလၢတၢ်ဂံၢ်တၢ်ဒွးန့ၣ် ပဝဲကိးဂၤဒဲး ပကွၢ် တပူၤလၢ ပတၢ်အိၣ်မူအပူၤဘၣ်. တနံၤဘၣ်တနံၤ ပဘၣ်ဂံၢ်ဝဲဒၣ်, ပကပှ့ၤတၢ်အဂီၢ် ပဘၣ်ဂံၢ်ဝဲဒၣ်ဒိၣ်ဧိၤစ့ဧိၤသ့ၣ်တဖၣ်, လၢတၢ်ဆါတၢ်ပှ့ၤအပူၤမ့ၢ်ဂ့ၤ, လၢဟံၣ်ဃီတၢ်လိၣ်သ့ၣ်တဖၣ်အပူၤမ့ၢ်ဂ့ၤ, ပဟံၣ်ဖိဃီဖိအိၣ်ပှဲၤဂၤလဲၣ်, တနံၤညါအံၤ ပကဖီအီၣ်ကသူ ဆီညၣ်ထီၣ်ညၣ်, ပကဖီပှဲၤပီၢ်လဲၣ် ပှဲၤရဲၣ်သးလဲၣ်, ပကဖီ ပကဒဲနုာ် နွဲၣ်တခူဒံၣ်ဧါ, ပကဒဲနုာ်ပှဲၤဖျဲၣ်လဲၣ် ပှဲၤပီၢ်လဲၣ် ဒ်သိးအံၤ ပဘၣ်ဂံၢ်ဝဲဒၣ် ဒီးလၢ ဒ်န့ၣ်အသိး ဟါခီဆၢကတီၢ် ဟံၣ်ဖိဃီဖိသ့ၣ်တဖၣ်န့ၣ် ဟဲက့ၤဘၣ်လီၢ်ဘၣ်စးလံဧါ, ဒ်သိးန့ၣ်စးမ့ၢ် မ့မ့ၢ်ဘၣ်တဲန့ၣ် တၢ်ဂံၢ် ပဘၣ်ဂံၢ်အီၤန့ၣ် တၢ်ဂံၢ်န့ၣ် အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ပဝဲယွၤအဖိလံၤသ့ၣ်တဖၣ်အဂီၢ်န့ၣ် တၢ်ဂံၢ်အဒိၣ်ကတၢၢ်န့ၣ် ပကမ့ၢ်ဖိသ့ၣ်တဖၣ်လၢ အဂံၢ်ထီၣ်ဒွးထီၣ် ကစၢ်ယွၤအတၢ်ဆိၣ်ဂ့ၤလၢ အလူလီၤဂာ်လီၤလၢပလိၤသ့ၣ်တဖၣ်, ဒီးပကမ့ၢ်ဖိသ့ၣ်တဖၣ်လၢ အသ့ၣ်ညါဆၢက့ၤယွၤအဘျုးန့ၣ်လီၤ. 1 သ့းစၤလနံ အဆၢဒိၣ် 5, 18 စံးဝဲဒၣ်လၢ တၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ပမ့ၢ်ကွၢ်က့ၤ ပတၢ်လဲၤခီဖျိဒီနံၣ်ညါန့ၣ် ကစၢ်ယွၤအဘျုးအဖှိၣ်တလီၤတူာ်လၢပလိၤဘၣ်. ပအိၣ်မူဘၣ်တုၤမုၢ်မဆါတနံၤညါအံၤ မ့ၢ်ဒၣ်ကစၢ်ယွၤအဘျုးအဖှိၣ် အတၢ်ဆိၣ်ဂ့ၤအတၢ်သးကညီၤအဃိန့ၣ်လီၤ. တဘျီတခီၣ် ပတၢ်လဲၤခီဖျိသ့ၣ်တဖၣ်, ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ကအိၣ်ဝဲဒၣ်, ကခးဝဲဒၣ်, ဒီးပတၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်အကလုာ်ကလုာ်, တၢ်လၢဘၣ်ဆၣ်သနာ်က့န့ၣ်, တၢ်လၢပတူၢ်တန့ၢ်ခီၣ်တကဲဘၣ်န့ၣ် ကစၢ်ယွၤတဒုးတူၢ်ပှၤလၢပတၢ်အိၣ်မူအပူၤဘၣ်. တၢ်လၢအကြၢးဒီးပှၤန့ၣ် ဟ့ၣ်ပှၤ, ဒီသဒၢပှၤ, အိၣ်ဘူးဒီးမၤစၢၤပှၤ, တဘျီတခီၣ်ပဂံၢ်ပဘါစၢ်, ပလီၤဘှံးလီၤတီၤ, ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, တၢ်ကီတၢ်ခဲ, တၢ်ဃံးတၢ်စ့ၤ, တၢ်ကိၢ်တၢ်ဂီၤသ့ၣ်တဖၣ်အခါန့ၣ်, ကစၢ်ယွၤန့ၣ် မ့ၢ်ကစၢ်လၢအတီဒီးအကလုၢ်, ပမ့ၢ်ကိးထီၣ်အီၤ ဖဲမးသဲ အဆၢဒိၣ် 11, 18 စံးဝဲအသိးလီၤ. ပတၢ်ဝံဃၢတဖၣ်န့ၣ် ဝံစၢၤယိးစၢၤပှၤအဃိသတးန့ၣ် ပလဲၤခီဖျိန့ၣ် ခီဖျိလၢကစၢ်ယွၤအဂံၢ်အဘါအဃိ ပဘၣ်စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤန့ၣ်လီၤ. ဖဲလံာ်လူၤကၣ်အဆၢဒိၣ် 17, 18 န့ၣ် ပထံၣ်ဘၣ်လၢ ပှၤဘၣ်တၢ်ဆါအၢအဂၤ 10 ဘျါဝဲဒၣ်ဒီးကဆှီကွံာ်ဝဲအဂ့ၢ်န့ၣ်လီၤ. ပိာ်ထွဲထီၣ်အခံလၢ ပှၤလၢအဟဲက့ၤစံးထီၣ်ပတြၢၤတၢ်အဘျုးအဖှိၣ် အိၣ်ထဲပှၤတခီဘီမုၢ်ဖိတဂၤအဃိ, ကစၢ်ခရံာ်သံကွၢ်အီၤလၢ ပှၤဘျါက့ၤအိၣ်ဝဲအဂၤ 10 ဒီးပှၤဟဲက့ၤစံးထီၣ်ပတြၢၤတၢ်အဘျုးအဖှိၣ်တခီန့ၣ် အိၣ်ဒၣ်ထဲတဂၤဧိၤဧါ. ပှၤအဂၤခွံဂၤအိၣ်ဖဲလဲၣ်အဂ့ၢ်န့ၣ်လီၤ. တၢ်အံၤပာ်ဖျါဝဲလၢ ကစၢ်ခရံာ်ဘၣ်သူၣ်ဘၣ်သးလၢ ပကသ့စံးထီၣ်ပတြၢၤကစၢ်ယွၤအဂ့ၢ်န့ၣ်လီၤ. ပတၢ်အိၣ်မူပူၤန့ၣ် ပကဘၣ်မ့ၢ်ထီဘိ လၢပကဘၣ်အိၣ်ဒီးတၢ်သ့စံးဘျုးစံးထီၣ်ပတြၢၤက့ၤကစၢ်ယွၤ လၢပတၢ်အိၣ်မူပူၤ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်အသိးန့ၣ်လီၤ. အဲၣ်ဒိးတဲဝဲဒၣ်တၢ်တဲဖိတယုၢ်, တၢ်တဲဖိအံၤန့ၣ် မ့ၢ်ဝဲဒၣ်လၢပနီၢ်ဆံးလံၤလံၤ ယဖုတဲယုာ်ပှၤ, ဒီးတဘျီဘၣ်တဘျီ ဝဲစ့ၢ်ပကနၣ်မုာ်တလၢကနၣ်ဘၣ်. တၢ်တဲဖိဝဲန့ၣ် မ့ၢ်ဝဲဒၣ် တဘျီန့ၣ် ဟံၣ်ဖိဃီဖိအိၣ်ဝဲဒၣ်ခံဒူၣ်န့ၣ်လီၤ. တဒူၣ်န့ၣ်မ့ၢ်ဝဲဒၣ်ပှၤကဲဒိၣ်, ဒီးအတဒူၣ်န့ၣ်မ့ၢ်ဝဲဒၣ် ပှၤလၢအဖှီၣ်ယာ်ဖိန့ၣ်လီၤ. ပှၤလၢအဖှီၣ်ယာ်, ဟံၣ်ဒူၣ်လၢအဖှီၣ်ယာ်တဒူၣ်အံၤန့ၣ် အဝဲသ့ၣ်တဖၣ်န့ၣ် ဖှီၣ်ယာ်ဘၣ်ဆၣ်သနာ်က့န့ၣ် ထီဘိန့ၣ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. တနံၤန့ၣ် အဆီဖါကီၢ်အိၣ်တ့ၢ်တၢ်ထဲတဘ့ၣ်ဧိၤအဃိန့ၣ် ပှၤဖှီၣ်ဖိအဝၤသးဘိတဂၤအံၤန့ၣ် တဲဝဲဒၣ်အမါ, မါဧၢ, ပဆီဖါအိၣ်တ့ၢ်ထဲတဘ့ၣ်ဧိၤအဃိ ပကဖီအီၣ်မၢ်န့ၣ် အဝၤတဲ, ဒ်အဝၤတဲဝဲဒၣ်အသိးန့ၣ် အမါအီၤန့ၣ် က့ၤစံးဆၢက့ၤဝဲဒၣ်, သိ မိၢ်ဟဲသၣ်ပသၢဒုတအိၣ်ဘၣ်, အိၣ်ဒၣ်ပကဘၣ်ဖီအီၣ်, ပကဘၣ်ချီအီၣ်တၢ်န့ၣ်လီၤ. မ့ၢ်လၢဖှီၣ်ဝဲဒၣ်အဃိသတးန့ၣ် တၢ်တအိၣ်တယဲၢ်တကူတလၢဘၣ်အဃိသတးန့ၣ် ကဘၣ်ချီအီၣ်ဝဲဒၣ်န့ၣ်လီၤ. မါတဂၤအံၤစံးဝဲဒၣ်ဒ်န့ၣ်အသိး, ဒီးမၤသံဝဲဒၣ်ဆီထဲအဆူၣ်, ဒီးကျီလီၤဝဲဒၣ်တလိၤတလိၤ, ဒီးကဖီထီၣ်ဝဲဒၣ်အဆၢကတီၢ်န့ၣ် ပှၤကဲဒိၣ်အဖိမုၣ်တဂၤဟဲထံၣ်ဝဲဒၣ် ဆီအဆူၣ်, ဒီးတၢ်ဝဲအံၤန့ၣ် လီၤဂာ်လၢပဆီဆူၣ်လီၤ. ဒီးအဝဲတဘျီဃီန့ၣ် က့ၤဃ့ၢ်ဆူအဟံၣ်, ဒီးက့ၤတဲအမိၢ်, ဒီးအမိၢ်ဟဲကွၢ်, ဒီးအိၣ်ဒီးမ့ၢ်ဆဲဃဲလီၤ, တၢ်အံၤန့ၣ်မ့ၢ်ဒၣ်ပဆီအလွဲၢ်လီၤ, မ့ၢ်ဒၣ်ပဆီလီၤ. ဒီးအဝဲတဲဝဲဒၣ်ဒ်သိးအဆၢကတီၢ်န့ၣ် ပှၤဖှီၣ်ဖိယာ်ဖိတဒူၣ်အံၤန့ၣ် စံးဝဲဒၣ်, မ့မ့ၢ်သုဆီဒီး က့ၤစိာ်စ့ၢ်ကီး, ဒီးအဝဲသ့ၣ်တဖၣ်ဟ့ၣ်လီၤဝဲဒၣ်, ဒီးပၢ်တဂၤအံၤန့ၣ် လၢစံးဝဲဒၣ် ကစၢ်ယွၤအဘျုးအဖှိၣ်အဃိ ပတအီၣ်ဘၣ်ပှၤဆီဒံးဘၣ်န့ၣ်လီၤ. မ့ၢ်ဘၣ်တဲန့ၣ် အဝဲ ပှၤဘၣ်ဟ့ၣ်လီၤဘၣ်သနာ်က့န့ၣ် အဝဲပာ်ဝဲဒၣ် သးမုာ်မုာ်, ဒီးကအီၣ်က့ၤတၢ်လၢ တဲဝဲဒၣ်လၢ ပကအီၣ်က့ၤတၢ်လၢတၢ်လၢအအိၣ်န့ၣ်လီၤ. ဒီးပာ်ဝဲဒၣ်အသးမုာ်မုာ်န့ၣ်လီၤ. မ့မ့ၢ်လၢပှၤကဲဒိၣ်, ဟံၣ်အဝဲန့ၣ်မ့ၢ်လၢကဲဒိၣ်, ဒီးအိၣ်ဒီးတၢ်အိၣ်တၢ်ယၢၤအဃိသတးန့ၣ် ဆီညၣ်လၢအက့ၤစိာ်ဝဲန့ၣ် ဖီဝဲလၢမိၢ်ဟဲသၣ် ဒီးသိ, ဒီးတၢ်နၢမူနၢဆှီ ဘဲဘဲဆၢဆၢနီၤ, ဒီးလီၤအီၣ်လီၤအီဒိၣ်မးန့ၣ်လီၤ. တုၤဖီမ့ၤဖီကသူဝံၤဒီး အမါတဂၤန့ၣ် ကခွဲးလီၤ ကတဲာ်ကတီၤဝဲဒၣ်စီၤနီၤခိၣ်, ဒီးခွဲးလီၤမ့ၤ, ဒီးခွဲးလီၤကသူနၢမူနၢဆှီလၢလီၤအီၣ်လီၤအီ ဖဲန့ၣ်အဆၢကတီၢ်န့ၣ်, လၢဟံၣ်လီၢ်ခံန့ၣ် ဆီဖါတဘ့ၣ်ဟဲတပျုာ်သး, ဒီးကိးဝဲဒၣ် အီအံအံအီ ဒီးအဝဲန့ၣ် အမါတဂၤအံၤန့ၣ် ကွၢ်ထီၣ်ဝဲဒၣ်ဒီး ထံၣ်ဝဲဒၣ်လၢအဆီဖါ, ဒီးတဲဝဲဒၣ်အမါ အဝၤ တဲဘၣ်ဝဲဒၣ်အဝၤ, အဝၤတဂၤ ဖဲန့ၣ်အဆၢကတီၢ်န့ၣ် အဝၤတဂၤနီၤ ပှၤကဲဒိၣ်အဝၤတဂၤအံၤန့ၣ် တဲအမါ လဲၤဟ့ၣ်က့ၤပှၤအဆီန့ၣ်, ဒီးအမါတဂၤအံၤန့ၣ် ဟဲက့ၤဟ့ၣ်ဝဲဒၣ်ဆီညၣ် ဒီတကပၤလၢပှၤဖှီၣ်ဖိယာ်ဖိသ့ၣ်တဖၣ်အအိၣ်န့ၣ်လီၤ. ဟံၣ်ဖိဃီဖိလၢအဖှီၣ်ယာ်တဒူၣ်အံၤန့ၣ် ဒိးန့ၢ်ဘၣ်ဆီညၣ်ကသူနၢမူနၢဆှီတကပၤဒီး စံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲသ့ၣ်မံဖီဒၣ်အတၢ်ကစၢ်န့ၣ် ကအီၣ်ဘၣ်ဝဲဒၣ် ယံာ်လိာ်ဘျိး အချီထံန့ၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်လၢကစၢ်ယွၤအဘျုးအဖှိၣ်အဃိ အဝဲသ့ၣ်တဖၣ်အီၣ်ဝဲဒၣ် လၢကသူအဝ့ၢ်အဘဲ နၢမူနၢဆှီန့ၣ်လီၤ. တၢ်ပမ့ၢ်ကွၢ်တၢ်တဲဖုအံၤန့ၣ် ပဒိးန့ၢ်ဘၣ်တၢ်မၤလိလၢ ပတၢ်အိၣ်မူအပူၤန့ၣ် မုၢ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, ကီမ့ၢ်ဂ့ၤ, ခဲမ့ၢ်ဂ့ၤ, ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဂ့ၤန့ၣ် ပကဘၣ်မ့ၢ်ပှၤလၢအစံးထီၣ်ပတြၢၤကစၢ်ယွၤထီဘိန့ၣ်လီၤ. ပမ့ၢ်ကွၢ်က့ၤ 2020 နံၣ်, sorry, ပမ့ၢ်ကွၢ်က့ၤ 2025 နံၣ် လၢပလဲၤခီဖျိတ့ၢ်, ဒီးပကဂံၢ်ထီၣ်ဘါထီၣ်က့ၤကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်တခါဘၣ်တခါ, ဒီးပကစံးဘျုးယွၤန့ၣ်တက့ၢ်. တၢ်ဂ့ၢ်ခံဘီတဘီလၢ မ့ၢ်ဝဲဒၣ် လဲၤတၢ်လၢတၢ်နာ်တၢ်မုၢ်လၢ်ယွၤ, ပှၤလၢအစူၢ်က့ၤနာ်က့ၤယွၤဖိလံၤသ့ၣ်တဖၣ်အဂီၢ်န့ၣ် တၢ်နာ်ဒီးတၢ်မုၢ်လၢ်န့ၣ် အကါဒိၣ်ကတၢၢ်န့ၣ်လီၤ. မ့ၢ်လၢတၢ်နာ်ကစၢ်ခရံာ်အဃိ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ပထူၣ်ဖျဲးလၢတၢ်သံလရာ်အစုပူၤန့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤန့ၣ် ဟီၣ်ခိၣ်ချၢအတၢ်အိၣ်သး ပထံပကီၢ်တၢ်အိၣ်သး တအိၣ်ဂၢၢ်ဆိးကျၢၤဘၣ်, တၢ်ဂၢၢ်တၢ်ကျၢၤ တၢ်လီၤတံၢ်လီၤဆဲးတအိၣ်နီတမံၤဘၣ်. လၢညါအပူၤကွံာ် ပမ့ၢ်တိာ်ပာ်တခါ ပတၢ်တိာ်ပာ်သ့ၣ်တဖၣ်မ့ၢ်အိၣ်ဝဲဒၣ်န့ၣ် တခါအံၤတၢ်တိာ်ပာ်တခါအံၤတခါအံၤန့ၣ် ဒ်ပဂုာ်ကျဲးစၢးအသိးန့ၣ် ပဒိးန့ၢ်ဘၣ် ဒီးပတုၤဆူဖီတၢၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်မုၢ်မဆါတနံၤညါအံၤန့ၣ် တၢ်ကမၤအသးဒ်လဲၣ်, ခဲမုၢ်ဆ့ၣ်တၢ်ကမၤအသးဒ်လဲၣ် ပတသ့ၣ်ညါ ပတဲလီၤတံၢ်လီၤဆဲးတသ့ဘၣ်. ပမ့ၢ်ကွၢ်လၢဟီၣ်ခိၣ်ချၢအတၢ်အိၣ်သး, ပမ့ၢ်ကွၢ်ထဲပမဲာ်ချံအတၢ်ထံၣ်န့ၣ်, လၢပကပိာ်ကပၤအတၢ်အိၣ်သးတဖၣ်န့ၣ်, တၢ်ကကဲထီၣ်, တၢ်လၢအကကဲထီၣ်အသးန့ၣ် ကမ့ၢ်ဒၣ် ပကလီၤဘှံးလီၤတီၤ, ပသးကဟးဂီၤ, ပတၢ်မုၢ်လၢ်သ့ၣ်တဖၣ်န့ၣ် ကဟါမၢ်ဝဲဒၣ်န့ၣ်လီၤ. အဃိသတးန့ၣ် ပဝဲပှၤလၢစူၢ်က့ၤနာ်က့ၤကစၢ်ခရံာ်, ယွၤအဖိလံၤသ့ၣ်တဖၣ်အဂီၢ်န့ၣ်, နံၣ်လၢကဟဲ, နံၣ်သီလါသီအံၤန့ၣ် ပကလဲၤခီဖျိအီၤဒ်လဲၣ်. ယွၤလၢပဘါအီၤတဂၤအံၤန့ၣ် မ့ၢ်ဝဲဒၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤ, တၢ်ခဲလၢာ်အကစၢ်, အဝဲအိၣ်ဒီးအစိကမီၤလၢလၢပှဲၤပှဲၤ, ကစၢ်မ့ၢ်ကစၢ်လၢအထံၣ်တၢ်တူာ်ကွၢ်တၢ်ဖျါသ့တၢ်လၢာ်, ကစၢ်တဖၣ်အကစၢ် စီၤပၤတဖၣ်အစီၤပၤအဃိသတးန့ၣ်, ပဘၣ်ယိၣ်ဘၣ်ဘီ ပသးဒ့ဒီ ပသးဆံးအလီၢ်တအိၣ်ဘၣ်. မ့ၢ်လၢကစၢ်ယွၤန့ၣ် ဒိၣ်ဝဲထီဝဲအဃိ, ပမ့ၢ်ပဖိလံၤအဃိသတး, ပမ့ၢ်ယွၤအဖိလံၤအဃိသတးန့ၣ်, ပတၢ်အိၣ်မူတနံၤဘၣ်တနံၤ, ပတၢ်လဲၤကျဲ, ပကဒိးအးလီၤဆူယွၤအစုပူၤဒီး, ပကဘၣ်လဲၤလၢတၢ်နာ်တၢ်မုၢ်လၢ်ကစၢ်ယွၤန့ၣ်လီၤ. တဘျီတခီၣ် ပလဲၤတၢ်လၢတၢ်နာ်သနာ်က့န့ၣ်, တဘျီခီၣ်န့ၣ် ဒ်ပှၤကူပှၤကညီအသိးန့ၣ်, ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ ဒီးတၢ်ကိၢ်တၢ်ဂီၤအဆၢကတီၢ်န့ၣ် ပသးဒ့ဒီ, ဒီးပကဃ့ၢ်ဆူယွၤအအိၣ်အလီၢ်န့ၣ် ပဃ့ၢ်ဆူပှၤကညီအအိၣ်န့ၣ်သ့ဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံညါပူၤ, ပိာ်မုၣ်လၢအဆါသွံၣ် 12 နံၣ်တဂၤ, အဝဲကူစါယါဘျါအတၢ်ဆူးတၢ်ဆါ, အတၢ်ဖိတၢ်လံၤသ့ၣ်တဖၣ်လၢ တၢ်မနုၤမးတအိၣ်လၢၤဘၣ်. တၢ်လၢအအိၣ်သ့ၣ်တဖၣ်န့ၣ် အဝဲ တုၤလၢဆူကတၢၢ်ခီၣ်ကတၢၢ်လံ, ဆူကတၢၢ်ခီၣ်ကတၢၢ်လံ. အတၢ်သ့ၣ်တဖၣ် လဲၤဝဲဒၣ်တကးဒံးဘၣ်အမဲာ်ညါ အတၢ်ဆူးတၢ်ဆါတဘျါဝဲဘၣ်. အတၢ်ဆါနးထီၣ်ဝဲဒၣ်, ဒီးအတၢ်မုၢ်လၢ်တအိၣ်ဝဲဒၣ်ဘၣ်. ဖဲန့ၣ်အဝဲနၢ်ဟူဘၣ်ကစၢ်ခရံာ်အဂ့ၢ်ဒီး အဝဲသ့ၣ်ညါဝဲနာ်ဝဲလၢပှၤလၢအမၤဘျါတၢ်ဆါသ့န့ၣ် ထဲကစၢ်ခရံာ်တဂၤဧိၤန့ၣ်, ဒ်အဝဲနာ်ဝဲဒၣ်အသိးန့ၣ်, လဲၤဒီးထိးဘၣ်ကစၢ်ခရံာ်အကူအသိးအနွံ, ဒီးတကီၢ်ခါန့ၣ် အတၢ်ဆါဘျါဝဲဒၣ်န့ၣ်လီၤ. ကစၢ်ခရံာ်စံးဘၣ်အီၤ, နတၢ်နာ်န့ၣ် မၤဘျါက့ၤလံနၤလံ. ပိာ်မုၣ်တဂၤအံၤ အိၣ်ဒီးတၢ်မုၢ်လၢ်တၢ်နာ်အဃိ အတၢ်ဆါဘျါဝဲဒၣ်န့ၣ်လီၤ. လၢပတၢ်အိၣ်မူပူၤစ့ၢ်ကီး, ပတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီတဖၣ်, တၢ်ဆူးတၢ်ဆါတဖၣ်, တၢ်ဆီၣ်တံၢ်မၤနၢၤပှၤ မၤအၢမၤသီပှၤတဖၣ်န့ၣ်, ကစၢ်ယွၤကဒုးထူၣ်ဖျဲးပှၤန့ၣ် အဝဲသပှၢ်ကတၢၢ်န့ၣ်လီၤ. ကစၢ်ယွၤမၤတၢ်သ့သပှၢ်ကတၢၢ်န့ၣ်လီၤ. ပတၢ်အိၣ်မူတၢ်လဲၤကျဲ ဖျါကဒူကယီၢ်, တလီၤတံၢ်လီၤဆဲး, တၢ်ကမၤအသးဒ်လဲၣ် ပတသ့ၣ်ညါအဆၢကတီၢ်န့ၣ် ပကသုးဘူးပသးဆူကစၢ်ယွၤအအိၣ်, ဒီးပကဘၣ်အိၣ်ဒီးတၢ်နာ်တၢ်မုၢ်လၢ်ဂၢၢ်ဂၢၢ်ကျၢၤကျၢၤ လၢကစၢ်ယွၤကမၤတၢ်အဂ့ၤကတၢၢ်လၢပဂီၢ်န့ၣ်လီၤ. ပကကွၢ်လိစီၤအၤဘြၤဟၣ်အတၢ်နာ်, ဖဲအဘၣ်လုၢ်ထီၣ်အဖိခွါအခါန့ၣ်, အဖိခွါသံကွၢ်အီၤ, မ့ၣ်အူဒီးသ့ၣ်မုၢ်အိၣ်ဝဲလီၤ. မ့မ့ၢ်သိဖိလၢတၢ်လုၢ်မ့ၣ်အူအဂီၢ်န့ၣ် မ့ၢ်အအိၣ်ဖဲလဲၣ်. ဖဲန့ၣ်အခါန့ၣ် အဝဲစံးဆၢက့ၤဝဲဒၣ်, ယဖိဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လုၢ်မ့ၣ်အူလၢအဂီၢ်ဒၣ်ဝဲလီၤ. အခီပညီန့ၣ်စံးဝဲဒၣ် ကစၢ်ယွၤကကတဲာ်ကတီၤန့ၢ်တၢ်လုၢ်မ့ၣ်အူအဂီၢ်န့ၣ်လီၤ. ဒ်အဝဲနာ်ဝဲဒၣ်အသိးန့ၣ်, ကစၢ်ယွၤကတဲာ်ကတီၤန့ၢ်အဂီၢ်အဂ့ၤကတၢၢ်န့ၣ်လီၤ. ဖဲပလဲၤခီဖျိ ပတၢ်အိၣ်သး, ဖဲန့ၣ် ဖဲတၢ်လၢပကဘၣ်လဲၤဆူမဲာ်ညါ, ပကဘၣ်လဲၤခီဖျိတၢ်အိၣ်သးလၢအကဒူကယီၢ်, တၢ်ကမၤအသးဒ်လဲၣ် ပတသ့ၣ်ညါဘၣ်အဆၢကတီၢ်န့ၣ်, ပသးသူတဒံဝ့ဒံဝီလၢတၢ်ဘၣ်ကိၢ်ဘၣ်ဂီၤလၢ ပမဲာ်ချံအတၢ်ထံၣ်အဖီခိၣ်န့ၣ်တဂ့ၤ, အိၣ်ဒီးတၢ်နာ်တၢ်မုၢ်လၢ်လၢယွၤဂၢၢ်ဂၢၢ်ကျၢၤကျၢၤန့ၣ်တက့ၢ်. သရၣ်ဖးဒိၣ် John Bunyan စံးဝဲဒၣ်, ဖဲတၢ်စူၢ်တၢ်နာ်အိၣ်ဆူၣ်အိၣ်ချ့ကျါန့ၣ်, ပတၢ်မုၢ်လၢ်တဘၣ်ဆူးဘၣ်ဆါနီတဘျီဘၣ်န့ၣ်လီၤ. Hope is never ill when faith is well. တၢ်ကတိၤလၢခံန့ၣ်, ကစၢ်ယွၤအဘျုးအဖှိၣ်အဃိ ပလဲၤခီဖျိဘၣ် 2025 ဂ့ၤဂ့ၤဘၣ်ဘၣ်, ဒီးပကဂံၢ်ထီၣ်ဒွးထီၣ်က့ၤ ပတၢ်ဆိၣ်ဂ့ၤသ့ၣ်တဖၣ်ဒီး ပကစံးဘျုးစံးထီၣ်ပတြၢၤကစၢ်ယွၤန့ၣ်တက့ၢ်. ပတၢ်လဲၤဆူညါလၢနံၣ်သီလါသီအပူၤစ့ၢ်ကီး, ပကလဲၤတၢ်လၢတၢ်နာ်ကစၢ်ယွၤ, တၢ်နာ်လၢကစၢ်ယွၤကဆှၢခီဖျိပှၤလၢပတၢ်လဲၤကျဲပူၤ, အိၣ်ဒီးတၢ်မုၢ်လၢ်လၢကစၢ်မ့ၢ်ပှၤလၢအမၤနၢၤတၢ်, ပတၢ်ကီတၢ်ခဲသ့ၣ်တဖၣ်, ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, တၢ်မၤတံာ်တာ်လၢကဟဲမၤတံာ်တာ်ပှၤ, လၢတၢ်လၢအိၣ်ဝးတရံးပှၤလၢပကပိာ်ကပၤသ့ၣ်တဖၣ်န့ၣ်, ပလဲၤခီဖျိကန့ၢ် ကသ့ခီဖျိလၢကစၢ်ယွၤအတၢ်နဲၣ်ကျဲအပူၤန့ၣ်လီၤ. လံာ်စီဆှံသိၣ်လိပှၤလၢ ပကဘၣ်မုၢ်လၢ်တၢ်လၢကစၢ်ယွၤတထံၣ်ဃီန့ၣ်လီၤ. ထါစံးထီၣ်ပတြၢၤ 21 အဆၢဖိ 14, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်အံၤဒ်အါလီၤ. လၢပတၢ်အိၣ်မူအပူၤ ပကဘၣ်အိၣ်ဒီးတၢ်မုၢ်လၢ်လၢကစၢ်ယွၤတထံၣ်ဃီ, ဖဲပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ, တၢ်ဖှီၣ်တၢ်ယာ်အခါန့ၣ် ပကဘၣ်မုၢ်လၢ်တၢ်လၢကစၢ်ယွၤ, ကစၢ်ယွၤကဒုးထူၣ်ဖျဲးပှၤ, ကစၢ်ယွၤကလဲၤဃုာ်ဒီးပှၤ, ကစၢ်ယွၤကကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ်လၢပတၢ်အိၣ်မူတၢ်လဲၤကျဲပူၤန့ၣ်လီၤ. ဘၣ်မနုၤဃိလဲၣ်န့ၣ်, မ့ၢ်ကစၢ်ယွၤမ့ၢ်ကစၢ်ထဲတဂၤဧိၤလၢအိၣ်ဒီးအစိကမီၤလၢလၢပှဲၤပှဲၤ, လၢကမၤလၢပှဲၤပတၢ်မုၢ်လၢ်ဒီး ကမၤပူၤဖျဲးပှၤလၢတၢ်ကီတၢ်ခဲအပူၤန့ၣ်လီၤ. ဒ်သိးပကမူဒီးလဲၤတၢ်ဆူညါအဂီၢ်န့ၣ် ပကသန့ၤပသးလၢကစၢ်ယွၤ, ပကဃ့ဘါထုကဖၣ်တၢ်သပှၢ်ပှၢ် အိၣ်ဒီးတၢ်နာ်တၢ်မုၢ်လၢ်လၢယွၤန့ၣ်တက့ၢ်. ယွၤကမၤလၢပှဲၤပတၢ်မုၢ်လၢ်တဖၣ်, ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.